ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့နီၤ, ကိးဂၤဒဲး မ်မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. အဝဲတနံၤညါအံၤနီၤ အကဲဝဲဒၣ်ပကလဲၤဟးမ့ၢ်နီၤ, ပကလဲၤဟးလိာ်ကွဲကထူလၢမူနီၤ. အကဲဘၣ်မနုၤပဘၣ်လဲၤဟးလဲၣ်နီၤ, အဝဲမုၢ်ဂၤအိၣ်တဂၤနီၤ, အဝဲထူလၢမူဖံအိၣ်တဂၤအိၣ်ဝဲ ကဲပတကိးပၠးမံၤဘၣ်နီၤ, ကိးပၠးမံၤတအဲၣ်ဘၣ်နီၤ. တၢ်ဃိသတးန့ၣ် အမၢအဲၣ်ဒိးဝဲဒၣ်လၢထူလၢမူလဲၤဟးလိာ်ကွဲမး, ထူလၢမူန့ၣ်ကွၢ်သံလီၤ, စဲးမ့ၢ်မူနီၤ, ဝဲစဲးယတူၢ်စိနီၤ. Okay, okay, ယကနီၤ ယဘၣ်ကဲနဲတပျဲၢ်နီၤ. တၢ်ဃိသတးန့ၣ် အဝဲကဲထူလၢမူကလဲၤဟးလိာ်ကွဲ ကလဲၤဟံးမနုၤမနုၤလဲၣ်နီၤ, ကလဲၤဖဲလဲၣ်နဒဲန့ၣ် ကလဲၤဟးဖဲလဲၣ်, လဲၤလၢကမၤမိၢ်, ကမၤမိၢ်လဲၤဘၣ်, လဲၤဒဲးခံဘူၣ်ဘၣ်နီၤ, နကလဲၤဒဲးထိၣ်ဒ့ၣ်မ့ၢ်ဧါ. Okay, ကလဲၤဒဲးထိၣ်ဒ့ၣ်နီၤ, လၢပကကွၢ်သကိး ပကလဲၤသကိးနီၤ. Okay, တၢ်ဘျုး, bye bye, လဲၤလၢသကိး, bye bye, bye bye. Okay, ပဒ်လီၤနီၤ, ထံၣ်သးလၢအဝဲပလဲၤမ့ၢ်တုၤမးနီၤ. Okay, တၢ်ဘျုး. ကန့ၢ်ယကလဲၤဒဲးထိၣ်ဒ့ၣ် လဲၤပၠးယခံနီၤ. Okay, ပကလဲၤပၠးနခံနီၤ. Okay, အကဲဝဲဒၣ် ထူလၢမူကလဲၤဒဲးထိၣ်ဒ့ၣ်မးနီၤ. အဃိသတးန့ၣ် ခိးကွၢ်သကိးနီၤ. Okay, okay, ထူလၢမူလဲၤလံ, ထူလၢမူကလဲၤဒဲးထိၣ်ဒ့ၣ်တဲဝဲဒၣ်. ထူလၢမူယဲ, လဲၤဒ်, လဲၤဒ်, ဝဲကးလီၤမ့ၢ်ကးမူနီၤသဲး. အဟံးလၢကိးခဲ ယကအဲၣ်ဒိးထိၣ်ဒ့ၣ်, လဲၤသကိးလၢယၤလီၤ. ကလဲၤသကိးနၤနီၤ, လၢနကဒဲးထိၣ်ဒ့ၣ်ဖဲလဲၣ်ဘ့ၣ်လီၤန့ၣ် ဒီဒူၣ်လဲၣ်, ဖဲလဲၣ်ဘ့ၣ်လီၤ, ဖဲလဲၣ်ဘ့ၣ်လီၤ, ဒဲးဖဲလဲၣ်, ဖဲလဲၣ်, တၢ်လၢဘ့ၣ်န့ၣ်ဧါ, လဲၤကိးသ့ လဲၤကိးမၢဝဲဒဲးယနၤသ့ၣ်. လၢန့ၣ်, လၢပှၤကဒဲးထိၣ်ဒ့ၣ်ဧါ, မ့ၢ်ဧါ, လဲၤဒဲး, လဲၤဒဲးယၤနီၤ, okay, ပှၤကလဲၤဒဲးယၤထူလၢမူထိၣ်ဒ့ၣ်နီၤ. နဘၣ်ယီၢ်ယၤ, ယီၢ်ယဲလီၤ, ယီၢ်သ့ဘၣ်ယဲ, ယီၢ်သ့ယၤ, နထီသံမ့ၢ်ဧါ, ပကွၢ်, ထီသံမ့ၢ်ဧါ, အဝဲယၤဘၣ်, လံ, လဲၤ, လဲၤကျဲမ့ၢ်လဲၤဟီ, လီၤ, ထံၣ်လီၤန့ၣ်, ထံၣ်လီၤ, ဒီးသ့ဧါ, ဖးန့ၣ်, လဲၤခိၣ်ဘၣ်ယဲ ယထီဘၣ်ယဲဝဲ, ထီသံဧါ, ဘၣ်ထီနံၣ်ဧါယၤ, လဲၤထီၣ်ယၤဒ်ပဒၣ်, ဝဲကလဲၤထီၣ်, ယမဖူန့ၣ်လံထီၣ်, ထီၣ်, အကဲထူလၢမူဘီရကးမး, ဒီးမုၢ်အဝဲ, လဲၤဒဲးလူန့ၣ်နီၤ, ထူလၢမူကဒဲးလံ, က့ၢ်ဘၣ်လံန့ၣ်ကဒဲးယၤ, မူဒံးယီၤ, ထူလၢမူကဒဲး, လၢမူယဲ, တၢ်တၢ်, တၢ်တၢ်, Okay နီၤ, ကဲဝဲဒၣ်အဖံလၢ USA နီၤ, အဝဲကမၢဟးလိာ်ကွဲကၠီမးအဃိသတးန့ၣ်, ပဟဲလိာ်ကွဲယီၤလၢဒဲးထိၣ်ဒ့ၣ်, ပှၤကညီတအိၣ်ဒီးပဟဲတၢ်နံၤ ပှၤကညီအိၣ်စးလီၤ. မ့ၢ်လီၤဝဲလဲၤဟဲက့ၤ, အဝဲညီဆၣ်နီၤတခါ, နံၣ်ဘူး, နံၣ်ဘူး နံၣ်ဘူး, ယကဘုလီၤညီဆၣ်မးနီၤ, ညၣ်ဒီဒူၣ်ညါယမၤနီၢ်ကီၢ်, ညၣ်လဲၤလဲၤ, ဝဲ, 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 Okay နီၤ, ခဲန့ၣ်ကဲဝဲဒၣ်ဒီး ယအိၣ်ခိးထူလၢမူမးနီၤ, ထူလၢမူဟးဒၢး, ဟံၣ်တၢ်ဘ့ၣ်န့ၣ်တပြံနီတဘျီ, ဝံၤညၣ်ယုၢ်အယၤသံ, အကဲယအိၣ်ခိးထူလၢမူနီၤ, ထူလၢမူဟးဒၢးထိၣ်ဒ့ၣ်လံ ဘှဲဘှဲန့ၣ်, တၢ်ဘျုးတၢ်ဖှိၣ်ဒိၣ်မးနီၤ, ကဲဝဲဒၣ်နီၤ အဝဲကဲဝဲလၢယမုၢ်ဂၤနီၤ ဆဲန့ၣ်ဝဲဒၣ်တုၤလၢမူခိၣ်ပူၤနီၤ, ဆဲန့ၣ်ဝဲခံပီၢ်မးနီၤ, တၢ်ကဲ ယအဲၣ်ဒိးပာ်ဖျါမးနီၤ, အဝဲယပာ်ဖျါတအဲၣ်ဘၣ်နီၤ, အကဲယကကိးတၢ်မံၤတအဲၣ်ဘၣ်နီၤ, တၢ်ဃိသတးန့ၣ် အကစၢ်ဒီးမ့ၢ်ထံၣ်လီၤတၢ်ခါအံၤနီၤ, အကဲဝဲ အသူၣ်ကမုာ်သးကမုာ်ယဲနီၤ, အကဲဝဲတၢ်အဲၣ်ဒိးလၢယလဲၤဟးစဲးထူလၢမူနီၤ, ယမိၣ်သးဟးစဲးလၢအစဲးကတုၤန့ၣ်လံ, ဘၣ်ဆၣ်သနာ်က့ အဝဲကဲဝဲယအိၣ်ဒီး ယဖိဆံးဒၣ်နီၤ အိၣ်လီၤသီအဃိသတးန့ၣ် ယဟးတချုးဒီးတၢ်ဃိသတးကူသးစူၤလီၤနီၤ, အဝဲ ပကတဲလၢတၢ် ဘၣ် တၢ်မၤအါမးနီၤ, တၢ်မၤဆိးဝဲ အဝဲဖိအိၣ်လီၤသီသီန့ၣ် မ့ၢ်ဘၣ်စံးတၢ် မ့ၢ်ဘၣ်ဒုးထံၣ် မ့ၢ်ဘၣ်လဲၤလၢ ဘၣ်တီအီၤလုၢ် သ့ၣ်ညါတၢ်လီၤဟီတနီၤလၢအဖိတအိၣ်မးတအိၣ်ဒံးဘၣ်ဒီး တသ့ၣ်ညါဘၣ်နီၤ, ကဲမ့ၢ်အိၣ်ဒီးဖိဒီးမါလီၤဒီး ကဲလဲၣ်ကဲလီၤဒီး ကသ့ၣ်ညါဘၣ်နီၤ, တနီၤလၢကျိၣ်စ့အိၣ်ဒီး ငါဒၣ်ဒီး ဘၣ်ဂီၢ်ဝဲယၤနီၤ, ဝဲဒၣ်ဒီးပကစၢ်မၤလီၤမးနီၤ, ပကငါတၢ်ဟးကၢ်သးဝါ ကျိၣ်စ့အိၣ်ဒီးတသ့ဘၣ်မးနီၤ, တၢ်ဃိသတးန့ၣ် က့ၤပအိၣ်ခိးထူလၢမူနီၤ, ထူလၢမူဟးက့ၤလံ, ညၣ်မိၢ်ထံ ညၣ်မိၢ်ထံမ့ၢ်ဂ့ၤဖဲန့ၣ် ဘ့ၣ်တပြံဘၣ်, န့ၣ်န့ၣ်န့ၣ် တၢ်လံန့ၣ် ထူလၢမူက့ၤ ထူလၢမူက့ၤ ထူလၢယ ဘၣ်လံနီၤ ထူလၢမူနီၤ, ဒီးဘျၢလံနီၤ, ညၣ်လဲၤလဲၣ်လီၤဒ်အံၤ နဒီးမုာ်ဧါ, မ့ၢ်ဧါ, မ့ၢ်ကးမး, မ့ၢ်ကး မ့ၢ်ကး, ဘှဲလီၤ, ဘှဲလီၤ. ဝဲလီၤ, ဝဲ, ညၣ်ဒိၣ်လဲၤလဲၤလီၤ, ဝဲလီၤ. ဘၣ်ကၢ်တဘၣ်ဘံဧါ, ဖုလၢဘူးဧါ, မ့ၢ်ဝဲလဲၣ်, ဝဲမးဖုလီၤတဘၣ်, နဘၣ်လီၤ, ဘၢဘၢန့ၣ်မး ယတီၢ်တဘၢဘၢန့ၣ်ညါ နဖုလီၤန့ၣ် ကၢ်ကၠီနၤကၠီလီၤဝဲဒၣ်. လဲၣ်, အတလဲၤဘၣ်, ဘှဲလီၤသ့ ဘှဲလီၤလၢနညါဆၢသ့. ရၣ်အိၣ်ယံၤကၢၢ်ဒီး, နကဟံးအီၤ, မ့ၢ် ပၢ်ပၢ်, ပၢ်ပၢ်, ယိဒၣ်, ဖီန့ၢ်နၤ, ဖီမ့ၢ်န့ၢ်လဲၤဟ့ၣ်က့နီၤ, နဟံးယၤန့ၣ်, တဘိလၢနဟံး, နပၢ်မ့ၢ်ယၤ, အိၣ်ကီဖဲလဲၣ်, အိၣ်ကီ ဖီန့ၢ်ယၤ, ဘျီ, ဘျီ, နအီၣ်ကိၣ်တခါလၢ်, ဝံၤလံဧါ, ဟံးက့, လဲၤလဲၤဟံးက့, တၢ်ဘျုးယယါနီၤဒီး, နကွၢ်မံၤမံၤဒံးဧါ, နကွၢ်ဒံး, လဲၤ, နဝံၤဧါ, နဝံၤဧါ, နကယဲယဲဆါလဲၣ်, နကယဲယဲဆါလဲၣ်, နကမၤ, ယၤန့ၣ် ဖီၣ်နၤ, လၢယၤ လၢယၤ အိၣ်ဒံး, တမၤအပှဲၤဘၣ်နီၤ, ဖံဒဲးအီၣ်နၤနီၤ, နမၤသးခးယၤက့လီၤနီၤ, ဟဲလီၤ, တဲ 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 တဘျုးလၢသးဒူဒူ, ဟဲဟးမၢၤဧါ, ဟဲဟးမၢၤဧါ, မၢၤ, ဒီးထီၣ်ဒ့ဝံၤလံဧါ, မ့ၢ်ဝံၤလံဒီး, မ့ၢ်ဝံၤလံ, ပှၤယံၤနဒၣ်ထံဆး, မ့ၢ်လၢ, က့ၤလီၤနၤတဲ, က့ၤလီၤနီၤ, က့ၤလီၤနၤ တတၢ်ယယၤဒ်က့ၤလီၤ, တတၢ်ယယၤဒ်, တတၢ်လဲၤဟးယၤတဲ, မ့ၢ်တၢ်ဘျုးအိၣ်ဆူၣ်, လဲၤဟးယၤတဲယၤက့ၤလီၤ, က့ၤလီၤနီၤ ယယၤလဲၤဟးယၤ, က့ၤဟးလၢခံမးနီၤ, ကဲပက့ၤတဲ, ယယၤဖဲအံၤ နကအိၣ်ဒီးယယၤ, မ့ၢ်အိၣ်ဒီးယယၤ ယဒုးအီၣ်နၤကိၣ်ဒီဒူၣ်, ယကိၣ်လဲၤလဲၤ, နကအိၣ်တ့ၢ်ဧါ, တၢ်ဆဲးထံဒိဘိဒုးအီၣ်နၤ, ဒုးအိၣ်တ့ၢ်ဧါ, တၢ်ဆဲးထံတကူဧါ, တၢ်ဆဲးထံယၤကန့ၣ်, အီၣ်တၢ်ဆဲးထံဧါ, ဟီၣ်သးဘီၣ်ထံ အီၣ်ဟီၣ်သးဘီၣ်ထံဧါ, အီၣ်ပ့ၢ်လၢၤဘၣ်ယၤဒီး, က့ၤလၢကျဲ, နကွၢ်ဒ်နကအီၣ်ဖဲလဲၣ်မံၤလဲၣ်အံၤ, ယၤကနအီၣ်ဖဲလဲၣ်မံၤလဲၣ်, နကအီၣ်အံၤဧါ နကအီၣ်အံၤဧါ နကအီၣ်အံၤဧါ, ကွၢ်လဲၣ် နကွၢ်ဒ် နကအီၣ်လၢကဲလံဧါ, အီၣ်နအီၣ်ဘ့ၣ်ဒံးဧါ, နအီၣ်လၢကျဲ, အီၣ်ဘ့ၣ်လၢၤဘၣ်တဲဝဲ, က့ၤသဝဲလၢကျဲ, နအီၣ်ဒံးဧါ, နအီၣ်ဒံးဧါ, အီၣ်အီၣ်လၢၤဘၣ်တဲ မၤလၢၤဘၣ်, အဟဲအီၣ်ကတဲာ်တဲာ်ကျဲလံဒီး, တၢ်ဘျုးယယၤတဲ တၢ်ဘျုးယယၤ တၢ်ဘျုး ယခူဖီခွ့ ခူခွ့ခွ့ တၢ်ဘျုးဒၣ်, ကဲပက့ၤလၢဟး, တၢ်ဘျုးလီၤနီၤ တၢ်ဘျုးဖးဒိၣ်လီၤ, အံၤပန့ၣ်တဲတဲ ကဲ, တူၢ်လၢမူက့ၤလီၤနီၤ, တူၢ်လၢမူက့ၤလံ, တၢ်ကိၢ်ရၤန့ၣ်, ဒိးစဲးသးဒီး, ဒိးစဲးသးဒီးမ့ၢ်ဧါ, တူၢ်လၢမူန့ၢ်အခီလီၤ, ဒိးစဲးသးဒီးမ့ၢ်ဧါ, ဝဲမ့ၢ်ပတန့ၢ်အခီလီၤ, ဒိးစဲးသးဒီးမ့ၢ်ဧါ ဘၣ်ကဲနဘီရကၤဒီး ဝ့ၢ်ဖးန့ၣ်, ဝ့ၢ်စဲးဖးန့ၣ်, ကဲဝဲပကပတုာ်ဘျီဖဲလီၤမးနီၤ, အဝဲကဲတၢ်ကိၢ်ပစဲးဒိတပ့ၢ်လၢၤဘၣ်နီၤ, အဝဲတၢ်ကိၢ်လၢညါကိၢ်ဆါတပှၢ်တၢၢ်လီၤ, တုၤလၢအဝဲနဟးအဝဲ နကလဲၤထီၣ်ဘံလၢမ့ၢ်ခိၣ်အဝဲကိၢ်သွးလီၤနီၤ, ဖဲပကပတုာ်လီၤဝဲ, တူၢ်လၢမူယဲ, ဆိၣ်ဂ့ၤဒံး ဖဲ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 လီၤလီၤကၠီကၠီမ့ၢ်ဘၣ်ဒံး, ပယီၤဆိၣ်ဂ့ၤ, ပသူၣ်ဟံၣ်ဖိဃီဖိကိးဂၤဒဲးနီၤ, အိၣ်ဆူၣ်အိၣ်ချ့မ့ၢ်မၤန့ၢ်အီၣ်ကဲပဒုၣ်ပဒါလိၣ်တၢ်လၢပှဲၤကိးဂၤဒဲးနီၤ, အိၣ်ဆူၣ်အိၣ်ချ့မ့ၢ်မၤန့ၢ်အီၣ်ကဲပဒုၣ်ပဒါ ကိးဂၤဒဲး, လိၣ်တၢ်လၢ, လိၣ်တၢ်လၢပှဲၤ ထူလၢမူတဲလီၤနီၤ, အဝဲအီၣ်ကိၢ်လီၤအဝဲတခံ, ကမဒံအဝဲနီၤ, တၢ်ဘျုးဒိၣ်မးလၢဟဲသကိးကွၢ်သကိးဒံးဧါနီၤ, အဝဲဒိလၢပှဲၤဘျီဖိဘျီနီၤ, တၢ်ဘျုးအိၣ်ဆူၣ်အိၣ်ချ့မ့ၢ်မၤန့ၢ်အီၣ်ကဲပဒုၣ်ပဒါလိၣ်တၢ်လၢပှဲၤကိးဂၤဒဲးနီၤ, မ်ယွၤဆိၣ်ဂ့ၤဘၣ်သုဟံၣ်ဖိဃီဖိကိးဂၤဒဲးခဲလၢာ်တက့ၢ်နီၤ, တၢ်ဘျုးဖးဒိၣ်ထံၣ်သးလၢခံ, တၢ်ဘျုး